ပမ့ၢ်န့ၢ်ဘၣ်တၢ်မူထွဲဒံးဘၣ်န့ၣ် မ့ၢ်မ့ၢ်လၢစ့စ့ဝဲ, okay ဧါ, alright, ပက့ၤလၢဆိၣ်ဂ့ၤ, ပၢ်ယွၤပကစၢ်တနံၤညါအံၤ ပကဲအိၣ်ဆိးလီၤ, ဒိၣ်စိလၢပတၢ်ဘူၣ်တၢ်ဘါပူၤ, ဒိၣ်စိလၢပတၢ်အိၣ်မူပူၤ, မၤပှဲၤပသးသးစီဆှံ, ဆီၣ်ထွဲက့ၤတၢ်အိၣ်မူ, တနံၤညါအံၤတၢ်ကစီၣ် ကဟ့ၣ်က့ၤပှၤ တၢ်အိၣ်မူပူၤအတၢ်အၢၣ်လီၤအလၢပှဲၤလၢကစၢ်ခရံာ်ပူၤ, ဒီးပကအဲၣ်နၤ, ပကနာ်နၤ, ပဒိကနၣ်နၤကန့ၢ်အဂီၢ်, ဆီတလဲက့ၤပသူၣ်ပသး, ပာ်ထီၣ်ပာ်လီၤပှၤတက့ၢ်. တၢ်ခဲလၢာ်ပစံးလၢခရံာ်အမံၤ, အိၣ်လၢမူပၢ်သးဘိစီဆှံအကစၢ်လီၤ. ပှၤကညီဖိအိၣ်ဖဲခဲလၢာ်ဖိန့ၣ် ပှၤလီၤဘဲအိၣ်န့ၣ် ယကတဲတၢ်အီၣ်ဂ့ၤဒီး သုထံၣ်တၢ်ခါလီၤဘဲ, လီၤဘဲအိၣ်နီၤ, ဂ့ၤလံ. ယကအုၣ်သးတစဲးဖိလီၤဒီး ယကတၢ်ကစီၣ် တၢ်ကရ့ဒိၣ်ပူၤန့ၣ် ယကအုၣ်သးတၢ်တခါလီၤ. တၢ်အုၣ်သးန့ၣ်အိၣ်တဘျုးခါညါ တချုးလၢၤဘၣ်, ယကတဲတၢ်တခါလီၤ. တနံၤန့ၣ် ယသူၣ်ဝဲဒၣ် အဝဲန့ၣ်ကီၢ်ခါတၢ်ခါ ယသူၣ်လီၤန့ၣ် ယသူၣ်လၢတီၤကပၤန့ၣ် ယသီခါခံမုၢ်နံၤ ဟဲထီၣ်တၢ်ခံဘျီတဘျီ လၢခံဒီးယထံၣ်အတၢ် အဝဲလဲၤတၢ်လၢပှၤကလုာ်ပူၤလီၤ. အလဲၤလၢအဝဲဒၣ် အဝဲဒၣ် ယိၤလီၤဝဲကလုာ်ပူၤ အဝဲလဲၤဖဲနီၤဒီး အဝဲတံၤတၢ်မနုၤ အဝဲအစ့ၢ်ကီးတစဲးဝဲ အဝဲတထံၣ်ဝဲဒၣ်ယသီခါမုၣ်လဲၤလီၤ လဲၤလၢအဝဲဒၣ် ပကတဲလၢအဝဲတီၢ်ကဆိကမိၣ်ဒီး အဝဲတထံၣ်လီၤလီၤကနၤ ယလဲၤကွၢ်ထံၣ်ဘၣ် ယသီခါတၢ်အိၣ်လၢ အိၣ်ယဲၢ်ဘျဲၣ်နၤလီၤ အိၣ်ယဲၢ်ဘျဲၣ် ယသးဖုတၢ် ယသီခါတၢ်ယဲၢ်ဘျဲၣ်န့ၣ် ယကလဲၤလံအီၣ်က့ၤ ယကတဲယမါ ယတဲယမါ ဘၣ်သးလၢ honey honey အတဲမးနၤ honey တၢ်န့ၣ် ယတဲ ယသီခါတၢ်ယဲၢ်ဘျဲၣ်န့ၣ် လဲၤအိၣ်လၢပှၤကလုာ်ပူၤ အီၣ်ယတၢ်အီ ယကလဲၤလံအီၣ်က့ၤ အတဲယမါလၢ ယကဲတၢ်ဘျၢတၢ်ဘၣ် ဝံၤဒီးတန့ၢ်ဘၣ်ယတၢ်အီ ယကစၢ်သူၣ်လီၤဝဲ အထိၣ်အထိၣ်လၢယဂၢၤပူၤ ယကစၢ်သူၣ်လီၤ ယကလဲၤဟံး ယကလဲၤဟံးမုၢ်နၤဝဲဒီး ယကလဲၤလီၤထံဒိယကပျ့ၤလၢ ယမါတဲယၤ နကဲတၢ်ဘျၢတၢ်နဘၣ်မၤသးယမါ ယကဆိကမိၣ် အမ့ၢ်လီၤ သီခါတၢ်မံဖဲယဲၢ်ဘျဲၣ် ဘၣ်ဒီးအီၣ်ဒီးမ့ၢ်ဧါ ယသးမုာ်ဘၣ်နီၤ ခံနွံ ယဆိကမိၣ်တၢ်ခါန့ၣ်အဂ့ၢ်န့ၣ် သီခါတၢ်အဂ့ၢ်န့ၣ် ယဘၣ်က့ၤဘၣ်ကယၤလဲၣ် ယဆိကမိၣ် ခံနွံပှဲၤထီၣ်လီၤန့ၣ် ယလဲၤကွၢ်ယသီခါမုၣ်တဘျီလီၤ ယလဲၤကွၢ်ဖဲအထူၣ်ဖီၣ်ထံး ယလဲၤကွၢ်ဘၣ် အမုၢ်မၤသးယၤ သီခါ မုၢ်ခံမုၢ်န့ၣ် လဲၤလၢပှၤကလုာ်ပူၤန့ၣ် အဝဲက့ၤကဒါက့ၤလၢအဝဲ ပဲတြီကဆိၣ်န့ၣ် အဝဲဒၣ် အဝဲဒၣ် ဝဲဒၣ်လၢ တီၢ်တီၢ်အိၣ်ဒၣ်ကဆိၣ်ယၤ တီၢ်တီၢ်တဘ့ၣ်တဘ့ၣ်န့ၣ် ဟဲက့ၤထီၣ်လၢကဆိၣ် သီခါမုၢ်ခံမုၢ်န့ၣ် ဟဲက့ၤကဒါက့ၤလီၤ ဟဲက့ၤကဒါက့ၤ ယထံၣ်သီမုၢ်ခံမုၢ်န့ၣ် ယသးခုဒိၣ်မး ယတဲ ယကဲ SD လီၤ hallelujah, hallelujah စံးဆၢလီၤ ယတဲဟဲက့ၤ ဟဲက့ၤ ဟဲက့ၤလီၤ အဝဲသ့ၣ်ဟဲက့ၤကဒါက့ၤလီၤ ယကဆိကမိၣ်ကဒါက့ၤ ယတဘၣ်ထုကဖၣ်လၢသီခါမုၣ်တခါဟဲက့ၤဘၣ်, ယတဆိကမိၣ်လၢကဟဲက့ၤန့ၣ်လီၤ. ယွၤဟဲက့ၤဆှၢကဒါက့ၤန့ၢ်ယၤ ဘၣ်မနုၤလဲၣ်, ယတၢ်တူၢ်ဘၣ်ဆံးစံးဖိ, ယတၢ်သးပှၢ်ဆံးစံးဖိတခါဘၣ်လဲၣ်, ကစၢ်ထံၣ်လိာ် God is very detailed. He knows your heart and he cares about your feelings.